နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီးနီၤ, တနၤညါအံၤ ဒီပုၢ်ဝဲၢ်သ့ၣ် ယဟံးန့ၢ်ကဒီးဝဲဒၣ်တၢ်ကစီၣ်တခါ လၢ KIC ကညီအတၢ်ကစီၣ်နီၤ. တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ်ခိၣ်တီ, ကွဲးလီၤဝဲဒၣ်ဒ်အံၤ, သုးက့လွံၢ် ဘျံးဒဝဲၢ်ကီၢ်ရ့ၣ် တၢ်မၤဝဲတၢ်တူၢ်လိာ်သဂၢၢ်သုးမုၢ်ဒိၣ် ဟဲက့ၤလၢတၢ်ဒုးပျီပူၤတဖၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ လၢသုးက့လွံၢ်တကပၤ အသုဝဲမၤဝဲဒၣ်တၢ်တူၢ်လိာ်သဂၢၢ်သုးမုၢ်ဒိၣ်လၢအဟဲက့ၤလၢတၢ်ဒုးပျီသ့ၣ်တဖၣ်န့ၣ်လီၤ. မ့ၢ်တၢ်လၢအဂ့ၤလီၤ. တၢ်လၢ အဝဲဒၣ်ပသုးမုၢ်သံၣ်ဘိသ့ၣ်တဖၣ်န့ၣ် အသုဝဲဘၣ်ဟ့ၣ်လီၤသွံၣ်ထံသးသမူ ဘၣ်ဟ့ၣ်လီၤတၢ်ဆၢကတီၢ် ဘၣ်ပာ်တ့ၢ်ကွံာ်ဝဲဒၣ်နီၢ်ခိတၢ်မုာ်တၢ်ခုၣ် ဘၣ်အိၣ်လၢတၢ်သိၣ်တၢ်သီဖီလာ် ဘၣ်ကၠီၤဒီကျိကၠီၤဒီဝၣ် ဘၣ်တူၢ်တၢ်စူၤတူၢ်တၢ်ကိၢ် ပစိၤအ့ၣ်တၢ်ဃၣ်ဖျး ဂုၢ်သ့ၣ်ဒးဘီအကျါ ဘၣ်ဆၣ်နာ်က့ဒီး ပှၤသ့ၣ်တဖၣ်အံၤ ပတနၢ်ဟူလၢသုဝဲကအုကကွးအ့န့ပှိၤပှီၤ နီတထံၣ်ဘၣ် တကးဒံးဘၣ်မဲာ်ညါ တနီၤနီၤပထံၣ်ဘၣ်လၢဘၣ်ဟ့ၣ်လီၤကွံာ်သးသမူလၢတၢ်ဒုးပျီန့ၣ် ဖိမါအိၣ်တ့ၢ်က့ၤလၢခံ နးနးဖှီၣ်ဖှီၣ်ဒူၣ်မးန့ၣ်လီၤ. မ့ၢ်သုးမုၢ်ဒိၣ်တဖု လၢတအိၣ်ဒီးကျိၣ်လါစ့လါ တၢ်ဘူးတၢ်လဲနီတမံၤဘၣ်. ဘၣ်ဆၣ်နာ်က့ဒီးသးတဖျၢၣ်လၢအဲၣ်ထံကီၢ်ဒီးပှၤကလုာ်န့ၣ် မ့ၢ်တၢ်လၢအလၢအပှဲၤပှဲၤမး လၢပသုးမုၢ်ဒိၣ်သ့ၣ်တဖၣ်အသူၣ်ကံၢ်သးလဲပူၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဖဲလါယူၤ 25 သီ 2024 ကွဲးဝဲဒၣ်ဖဲတၢ်တနံၤညါအံၤန့ၣ်လီၤ. တၢ်ကစီၣ်ခိၣ်တီဖီလာ်န့ၣ် KIC ကွဲးဝဲဒၣ်ဒ်အံၤ, KNU ကညီဒီကလုာ်စၢဖှိၣ်ကရၢ သုးက့လွံၢ် ဘျံးဒဝဲၢ်ကီၢ်ရ့ၣ် လၢမုၢ်လါကီၢ်ဆၣ် အမျးထၣ်တၢ်လီၢ်အပူၤ မဟါလါယူၤ 24 သီအနံၤ ဂီၤခီအဆၢကတီၢ် တၢ်မၤဝဲတၢ်တူၢ်လိာ်သဂၢၢ်သုးမုၢ်ဒိၣ် ဟဲက့ၤလၢတၢ်ဒုးပျီပူၤတဖၣ်အဂ့ၢ် ဘျံးဒဝဲၢ်ကီၢ်ရ့ၣ် ကညီသးစၢ်ကရၢ KYO တၢ်ဘိးဘၣ်ရၤလီၤထုးထီၣ်ပာ်ဖျါဝဲန့ၣ်လီၤ. ပှၤလၢအဘိးဘၣ်ရၤလီၤထုးထီၣ်ပာ်ဖျါတၢ်န့ၣ်ဒီး မ့ၢ်ဝဲဒၣ် KYO ကညီသးစၢ်ကရၢ လၢလီၢ်ကဝီၤဖဲန့ၣ် အသုဝဲသ့ၣ်တဖၣ်န့ၣ်ဒီး ပာ်ဖျါထီၣ်ဝဲဒၣ်ဖဲမဟါတနံၤ လါယူၤ 24 သီ ဖဲမုၢ်ဂီၤခီအဆၢကတီၢ်န့ၣ် အသုဝဲသ့ၣ်တဖၣ်န့ၣ် မၤဝဲဒၣ်တၢ်ရဲၣ်တၢ်ကျဲၤ တူၢ်လိာ်သဂၢၢ်ဝဲဒၣ် သုးမုၢ်ဒိၣ်လၢအဟဲက့ၤလၢတၢ်ဒုးပျီသ့ၣ်တဖၣ်န့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲတၢ်ရဲၣ်တၢ်ကျဲၤအံၤ မ့ၢ်ဝဲတၢ်သဂၢၢ်တူၢ်လိာ်မၤလၤကပီၤ ဘီၣ်သိၣ်သူသုးကျိၤတကျိၤ လၢအပာ်ဖှိၣ်သးဒီးသုးရ့ၣ် 10 သုးဒ့လွံၢ် အသုးမုၢ်သံၣ်ဘိတဖၣ် အဝံသးစူၤ အသုးမုၢ်ဒိၣ်သ့ၣ်တဖၣ် ဃုာ်ဒီးကမျၢၢ်တၢ်ဒီသဒၢသုး PDF သုးဖိလၢအပာ်ဖှိၣ် ဟဲက့ၤလၢ ပာ်ဖှိၣ်သးဟဲက့ၤလၢတၢ်ဒုးပျီပူၤတဖၣ်အဂ့ၢ် KNU ဘျံးဒဝဲၢ်ကီၢ်ရ့ၣ် နဲၣ်ရွဲၣ်ပဒိၣ်စီၤအဲၣ်နၤ စံးဝဲဒ်အံၤန့ၣ်လီၤ. တၢ်တူၢ်လိာ်တဘျီညါအံၤန့ၣ် အသုဝဲတူၢ်လိာ်ဝဲဒၣ်ဘီၣ်သိၣ်သူသုးကျိၤ ဝံၤဘျီန့ၣ်ဒီး သုးရ့ၣ် 10 အပှၤ သုးဒ့လွံၢ် ဝံၤဘျီန့ၣ် ပၣ်ဃုာ်ဝဲဒၣ်ဒီး PDF သ့ၣ်တဖၣ်တဲဝဲဒၣ်ဒ်န့ၣ် ဘၣ်ဃးဒီးတၢ်ဂ့ၢ်တခါန့ၣ်ဒီး ပကလဲၤကနၣ်ပၠးကွၢ် ပဒိၣ်အဲၣ်နၤ အဝဲတဲဖျါထီၣ်ဝဲဒၣ် ပဒိၣ်အဲၣ်နၤတဲဝဲဒ်အံၤ, ပဝဲပကီၢ်ရ့ၣ်သုးက့ ပအိၣ်ဒီးတၢ်တူၢ်လိာ်သဂၢၢ်မၤလၤကပီၤဝဲဒၣ် သုးမုၢ်သံၣ်ဘိ ပသုးခိၣ်သုးနၢ်လၢအထီၣ်ဒုးဝဲဒၣ်ဒုၣ်ဒါ အသုးကလၢၤတဖၣ်န့ၣ်လီၤ. တၢ်မၤလၤကပီၤဝဲတၢ်အံၤန့ၣ် မ့ၢ်ထဲသုးက့အသုးကျိၤတကျိၤ လၢအမ့ၢ်ဘီၣ်သိၣ်သူသုးကျိၤ လၢအပာ်ဖှိၣ်ဃုာ်သးဒီးသုးရ့ၣ် 10 သုးဒ့လွံၢ် ဃုာ်ဒီးတၢ်ဒီသဒၢကမျၢၢ်သုး PDF ဖိတနီၤသ့ၣ်တဖၣ် လၢပာ်ဖှိၣ်သးလၢတၢ်လီၢ်တတီၤ ဒီးဟဲက့ၤဝဲသ့ၣ်တဖၣ်ဒံးလီၤ. မ့မ့ၢ်သုးကျိၤတကျိၤ, မ့ၢ်ထဲသုးကျိၤတကျိၤလီၤ. တမ့ၢ်လၢသုးက့ပတီၢ်ဒံးဘၣ်အဃိ, မ့မ့ၢ်လၢသုးရ့ၣ်တခီဒုတပာ်ဒံးဘၣ်အဂ့ၢ် စံးဘၣ် KIC ကညီတၢ်ကစီၣ်န့ၣ်လီၤ. အဝဲန့ၣ်ဒီးဒ်သိးဒီး အဝဲတၢ်ပာ်ဖျါလၢအဖီခိၣ်လီၤ. အသုဝဲသ့ၣ်န့ၣ်ဒီး မၤဝဲဒၣ်တၢ်တူၢ်လိာ်ဝဲ ဘီၣ်သိၣ်သူအသုးကျိၤတကျိၤ ဝံၤဘျီန့ၣ်ဒီး သုးရ့ၣ် 10 သုးဒ့လွံၢ် သုးတနီၤ ဝံၤဘျီန့ၣ်ဒီး PDF အသုးသ့ၣ်တဖၣ်တနီၤန့ၣ်လီၤ. အဝဲန့ၣ်ပှၤလၢအပာ်ဖျါတၢ်န့ၣ်ဒီး မ့ၢ်ဝဲဒၣ်ပဒိၣ်အဲၣ်နၤ ကွဲးကဒီးဝဲဒၣ်ဆူမဲာ်ညါ လၢန့ၣ်အမဲာ်ညါ တၢ်မၤလၤကပီၤဝဲသုးမုၢ်ဒိၣ်အံၤန့ၣ် မ့ၢ်ဝဲလီၤဆီဒၣ်တၢ် တၢ်ထီၣ်ဒုးမၤန့ၢ်ကွံာ်ဝ့ၢ်တိၢ်ရ့ၣ် ပယီၤသုးကလၢၤဝံၤအလီၢ်ခံ တၢ်ခိးသဂၢၢ်တူၢ်လိာ်က့ၤသုးမုၢ်ဒိၣ် လၢအဟဲက့ၤလၢတၢ်ဒုးပျီတဖၣ်အဂ့ၢ်စံးအါထီၣ်ဝဲဒၣ်န့ၣ်လီၤ. သုးဖိသ့ၣ်တဖၣ်အံၤလၢဘၣ်တၢ်တူၢ်လိာ်အီၤန့ၣ်ဒီး မ့ၢ်ဝဲဒၣ်ပှၤသ့ၣ်တဖၣ်လၢလီၣ်ဖျါထီၣ်ဝဲဒၣ်စုဃံၣ်ခီၣ်မူ လဲၤခးဖျိးလဲၤမၤနၢၤကွံာ်ဝဲဒၣ်ပယီၤလၢအအိၣ်ဝဲဒၣ်ဖဲဝ့ၢ်တူၢ်ရ့ၣ်အသုးကလၢၤသ့ၣ်တဖၣ်န့ၣ်လီၤ. ပထံၣ်ဘၣ်လၢတၢ်ဂီၤပူၤန့ၣ်ဒီး ပသိၣ်ဒူသ့ၣ်တဖၣ်ဟဲက့ၤ ဘၣ်တၢ်အိၣ်ခိးတူၢ်လိာ်အီၤလၢသူၣ်ဘီၣ်သးစၢ်သ့ၣ်တဖၣ် အသုဝဲသ့ၣ်တဖၣ်န့ၣ် ပှဲၤဒီးတၢ်မဲာ်မုာ်နါဆၢကိးဂၤဒဲးလီၤ. အဝဲန့ၣ်ဒီးမ့ၢ်လၢ မ့ၢ်ဝဲဒၣ်တၢ်လၢအဂ့ၤတခါ အနီၢ်ကီၢ်န့ၣ် ကြၢးဘၣ်လၢပဘၣ်မၤအါထီၣ်တၢ်ဃီ တၢ်ဘၣ်မနုၤဃိသးလဲၣ် ဒ်သိးဒီးယတဲဖဲအပူၤကွံာ်န့ၣ် ပဟ့ၣ်အီၤအကျိၣ်လါစ့လါတန့ၢ်ဘၣ် ပှၤသုးဖိသ့ၣ်တဖၣ်အံၤန့ၣ် အိၣ်ဒၣ်တၢ်လၢအဆင်မပြေတဘျီဘျီ ခိၣ်နၢ်ကျိၣ်စ့မ့ၢ်အိၣ်ဒီး ပှၤကဟ့ၣ်နီၤလီၤတဂၤ တပီၢ်အခံပီၢ်ဧါ မ့မ့ၢ်ဘၣ်ဃီတမူတကိးလၢအဲၣ်ဘၣ်အီၤလၢကီၢ်ချၢသ့ၣ်တဖၣ် ကဆှၢဒုးအီၣ်ကိၣ်ပှ့ၤဒ်န့ၣ်ဒုးကအိၣ်တနီၤ ဘၣ်ဆၣ်နာ်က့ဒီး ယဆိကမိၣ်သးလၢ မ့မ့ၢ်လၢလါဘူးလါလဲလါလီၤတံၢ်လီၤဆဲးဒုးတအိၣ်ဘၣ် အဝဲန့ၣ်ပသ့ၣ်ညါတၢ်ဃီ ခီဖျိလၢ မၤတၢ်လၢထံကီၢ်ဒီးပှၤကလုာ်အဂီၢ်လိၤလိၤမ့ၢ်လီၤ. တၢ်ကစီၣ်ကွဲးကဒီးဝဲဒၣ်ဒ်အံၤ တဲဝဲတကးဒံးဘၣ် တၢ်သဂၢၢ်တူၢ်လိာ်တၢ်မၤလၤကပီၤသုးမုၢ်ဒိၣ်အံၤ မ့တမ့ၢ်လၢကီၢ်ရ့ၣ်သုးရ့ၣ်ပတီၢ်ဒံးဘၣ်ဘၣ်ဆၣ် သးအိၣ်စံးဘျုးမၤလၤကပီၤဝဲသုးမုၢ်သံၣ်ဘိခိၣ်နၢ် လၢဟ့ၣ်လီၤသးဒုးလီၤပှီၢ်ကွံာ်သုးမီၤစိရိၤတဖၣ်ကိးဂၤ ဒီးစံးဘျုးစ့ၢ်ကီးဝဲကမျၢၢ်လၢဟံးစၢၤမူဒါ လၢအလီၢ်လၢအသနၢၣ်ဒၣ်ဝဲကိးဂၤအဂ့ၢ် စံးအါထီၣ်ဝဲဒၣ်န့ၣ်လီၤ. မ့ၢ်လီၤတၢ်တခါအံၤန့ၣ် လၢတၢ်ကမၤန့ၢ်ဝဲဒၣ် ပယီၤသုးကလၢၤတဖျၢၣ်တဖျၢၣ်န့ၣ်ဒီး ခီပညီ ပှၤဘၣ်မၤသကိးတၢ်အကပၤကပၤလီၤ. ကမျၢၢ်သနာ်က့ဒီး ဒ်သိးဒီးတၢ်ပာ်ဖျါအသိးန့ၣ်လီၤ. ကမျၢၢ်သ့ၣ်တဖၣ်ဒီးဟံးစၢၤဝဲဒၣ် မူဒါ တဂၤလၢအလီၢ်တဂၤလၢအကျဲ အဃိသတးဒီးမၤဝဲဒၣ်ဂ့ၤဒိၣ်မး အဃိသတးဒီး ခီဖျိလၢတၢ်ဖံးသကိးမၤသကိးတဘျီညါအံၤန့ၣ်ဒီး ကဲထီၣ်ဝဲဒၣ် တၢ်သူၣ်ဖျၢၣ်ဃီတၢ်သးဖျၢၣ်ဃီပတီၢ်တုၤလၢအိၣ်ဒီးတၢ်မၤနၢၤန့ၣ်လီၤ. ဒ်သိးဒီးယဲဒၣ်ယအိၣ်ဘူးလၢသုးက့နီၣ်ဂံၢ်ဃုဟီၣ်ကဝီၤသ့ၣ်တဖၣ်သနာ်က့ ဖဲတၢ်သီၣ်ထီၣ်သဲထီၣ်ဖဲတၢ်ဒုးကဲထီၣ်တဘျီလၢ်လၢ်သနာ်က့ သဝီဖိ လၢအအိၣ်ဝဲဒၣ်လၢထံဆၢကီၢ်ဆၢသ့ၣ်တဖၣ်န့ၣ်ဒီး ဂုာ်ကျဲးစၢး မၤစၢၤဘိၣ်စၢၤဖီစၢၤ လဲၤဒီၣ်လီၤစၢၤလဲၤဒီၣ်လီၤတၢ်ဒီးလဲၤဆှီလီၤ လဲၤဖီစၢၤတၢ်အီၣ်မနုၤမတၤဘိၣ်ထီၣ်မ့ၤလဲၤဝံလဲၤဆှၢ ပှၤသ့ၣ်တဖၣ်န့ၣ်ဒီး မ့ၢ်ပှၤအိၣ်လၢတၢ်လီၢ်ခံ ပှၤသ့ၣ်တဖၣ်မ့ၢ်တအိၣ်ဘၣ်န့ၣ် ပှၤသုးဖိလၢတၢ်မဲာ်ညါနးက့လီၤ. လၢတၢ်ဒုးပျီပူၤနဖီမ့ၤတချုးဘၣ် တၢ်နဘၣ်ခးတၢ်လဲၤလူဒီး အဃိသတးဒီးန့ၣ်ဒီး တဘျီဘျီဒီး ပနၢ်ပၢၢ်သ့စ့ၢ်ကီးလီၤ. လၢတၢ်ဒုးဆူၣ်အလီၢ်လၢတၢ်မဲာ်ညါသပှၢ်ကတၢၢ်န့ၣ် ဘၣ်ဘျီဘျီန့ၣ် ပှၤသုးဖိအိၣ်လၢ 20 30 န့ၣ် မ့ၤဘိၣ်လဲၤတုၤယဲၢ်ဘိၣ်ဃုဘိၣ်အိၣ် တၢ်ပှၤလဲၤဆှၢတဘူးက့ဘၣ် တၢ်တခါန့ၣ်ဒုးပနၢ်ပၢၢ်မး. အဃိသတးဒီးန့ၣ်ဒီး အသုဝဲပတနၢ်ဟူလၢကအုကကွၢ်ဘၣ်. အဂၤ 10 20 မ့ၢ်အီၣ်ဘၣ်မ့ၤဘိၣ်တဘိၣ်ခံဘိၣ်သနာ်က့န့ၣ် အီၣ်ဝဲဒၣ်ယဆိကမိၣ်သးကအီၣ်ဝဲတဂၤတမီၢ်ခံမီၢ်လီၤ. နအီၣ်အါဒုးတကဲထီၣ်ဘၣ် ပှၤဂၤတအီၣ်ဘၣ်ဘၣ်. အဃိသတးဒီး ဟ့ၣ်လီၤသးဒုးတမီၢ်န့ၣ်လီၤ. စံးဘျုးဘၣ်သုဝဲသ့ၣ်တဖၣ်ကိးဂၤဒဲးလီၤ တဲညီလိၤလိၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်တကတီၢ်ဃီ ဖဲတၢ်ခိးသဂၢၢ်တူၢ်လိာ်ဝဲသုးမုၢ်ဒိၣ်တဖၣ် အတၢ်ရဲၣ်တၢ်ကျဲၤအပူၤအံၤန့ၣ် သုးမုၢ်ဒိၣ်လၢအဟဲက့ၤတၢ်ဒုးပျီတဖၣ်အနီၣ်ဂံၢ်နီၣ်ဒွး အိၣ်ဝဲအဂၤ 200 ဃၣ်ဃၣ် ဒီးဒူသဝီဖိ လၢတူၢ်လိာ်သဂၢၢ်တၢ်တဖၣ် ပာ်ဖှိၣ်သးခဲလၢာ် ကအိၣ်ဝဲအဂၤ 100 စ့ၢ်ကီးအဂ့ၢ်သ့ၣ်ညါဘၣ်န့ၣ်လီၤ. အဝဲန့ၣ်ဒီးပှၤသဝီဖိသ့ၣ်တဖၣ် လၢတၢ်ဃူတၢ်ဖိး လဲၤပာ်ဖျါထီၣ်အသး လီၤအဲၣ်လီၤကွံဒိၣ်မး လၢကတၢၢ်ဘျီန့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်ဒ်အံၤ ဒ်န့ၣ်အသိး တၢ်တူၢ်လိာ်သဂၢၢ်သုးမုၢ်ဒိၣ်တၢ်ရဲၣ်တၢ်ကျဲၤအံၤ KWO ကညီပိာ်မုၣ်ကရၢဒီး KYO ကညီသးစၢ်ကရၢ ဃုာ်ဒီးလီၢ်ကဝီၤ တၢ်ကရၢကရိအဂၤတဖၣ် တီခိၣ်ရိၣ်မဲ တၢ်ရဲၣ်တၢ်ကျဲၤအပူၤ ကီၢ်ရ့ၣ်ခိၣ် နဲၣ်ရွဲၣ်ပှၤဘၣ်မူဘၣ်ဒါတဖၣ် မၤလၤကပီၤကတိၤဟ့ၣ်ဂံၢ်ဟ့ၣ်ဘါ စံးဘျုးဝဲသုးမုၢ်ဒိၣ်တဖၣ် အိၣ်ဝဲအဂ့ၢ် ဘျံးတဝဲၢ်ကီၢ်ရ့ၣ် KYO ကညီသးစၢ်ကရၢ အတၢ်ပာ်ဖျါအပူၤပာ်ဖျါဝဲန့ၣ်လီၤ. ပှၤလၢဖံးသကိးမၤသကိးတၢ်တဘျီညါအံၤ ပှၤလၢရဲၣ်စၢၤတၢ်ကျဲၤစၢၤတၢ် KWO မ့ၢ်ဂ့ၤ KYO မ့ၢ်ဂ့ၤ သူၣ်ဘီၣ်သးစၢ်ကရၢ ပှၤတီခိၣ်ရိၣ်မဲ ကီၢ်ရ့ၣ်ခိၣ်နၢ် ကီၢ်ရ့ၣ်နဲၣ်ရွဲၣ် ပှၤဘၣ်မူဘၣ်ဒါသ့ၣ်တဖၣ်တဲဝဲဒၣ် အဃိသတးဒီးန့ၣ်ဒီး ပှၤသ့ၣ်တဖၣ်အံၤဟံးဝဲဒၣ်သကိးမူဒါ ဒီးတၢ်ဖံးတၢ်မၤသ့ၣ်တဖၣ်ကဲထီၣ်ဝဲဒၣ် ဂ့ၤဂ့ၤဘၣ်ဘၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်လၢသုးက့ နီၣ်ဂံၢ်လွံၢ်တကပၤ ကဲထီၣ်ဝဲဒၣ်တၢ်ဒိတၢ်တဲာ် အနီၢ်ကီၢ်န့ၣ် ပထံၣ်ဘၣ်လၢညါလၢညါန့ၣ် ပှၤမၤဝဲဒၣ်ဒ်အံၤအိၣ်အမြဲလီၤ. ဘၣ်ဆၣ်နာ်က့ဒီးတၢ်တခီညါတထံၣ်ဘၣ်ညီလၢၤဘၣ်. တဲညီလိၤလိၤနီၤ, တထံၣ်ဘၣ်ဘၣ် မ့ၢ်ပှၤမၤဝဲမ့ၢ်ဒ်သ့ၣ်ညါဘၣ်ကီး တဲတဘၣ်ဘၣ်. ဒီးပှၤဟဲထံၣ်ကဒါဖဲသုးက့လွံၢ် အဝဲမၤဝဲဒၣ်ဒ်အံၤလီၤ. အဃိသတးဒီးန့ၣ်ဒီး ကဲထီၣ်ဝဲဒၣ် တၢ်ကွၢ်လိကွၢ်ဒိးတခါ လၢကဲဝဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါ ပသိၣ်ဒူ လၢလီၤဘှံးလီၤတီၤ လၢဟဲက့ၤလၢတၢ်ဖံး လၢတၢ်မဲာ်ညါသ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် KIC အတၢ်ကစီၣ် လၢယဟံးန့ၢ် ဒီးယဟဲတဲပၠးဂုၤကဒီးတံၤသကိးသ့ၣ်တဖၣ် တဘျီကဒီးန့ၣ်လီၤ. ပာ်ဖျါထီၣ်ဆိပှဲၤအံၤလီၤ. တၢ်ဘျုး.